ပှ့ၤအီၣ်တၢ်သူတၢ်သၣ် တၢ်သူတၢ်သၣ် ပှ့ၤအီၣ်တၢ်သူတၢ်သၣ်, ဒ်သၣ်တကိးသၣ် လူၤခံသၣ် ပှ့ၤအီၣ် ပှ့ၤအီၣ်. ပှၤဘၣ်လဲၤဆါလၢဒိၣ်ဖုပှၢ်ဒဲးဒၣ်, ဒိၣ်ဖုပှၢ်ဒီးကအိၣ်လၢဒဲး. ပှ့ၤအီၣ်တၢ်သူတၢ်သၣ်တကိးသၣ် ဒ်သၣ်လူၤခံသၣ် ပှ့ၤအီၣ်, ပှ့ၤအီၣ်ဒ်သၣ်တကိးသၣ် လူၤခံသၣ် ပှ့ၤအီၣ်လူၤခံသၣ်တကိးသၣ်. နတဂၤဟးကိးလူၤခံသၣ်တကိးသၣ်လဲၣ် မၤတပံၤဘၣ်ဃီ. ဒိၣ်ဖုပှၢ် ပှ့ၤအီၣ်ဒ်သၣ်တကိးသၣ်လူၤခံသၣ်ယၤအံၤ ပှ့ၤဘၣ်ဘၣ်လဲၣ်. နပျုၢ်ဒ်သၣ်တကိးသၣ် ပအီၣ်ဘျဲးတကဲလံဒီး. အတမ့ၢ်ဘၣ်ဒိၣ်ဖုပှၢ် ယဒ်သၣ်တကိးသၣ်လူၤခံသၣ်အံၤန့ၣ်, နအီၣ်ဒီးအကဲဘျုးကဲဖှိၣ်မတၤလဲၣ်န့ၣ် ကစ့ပၠးနၤ, နကွၢ်ပၠးန့ၣ် ပှ့ၤအီၣ်ဘၣ်နၤသ့ၣ်. အလါနစ့ပၠးစ့ပၠးတဂ့ၤ အီၣ်ဝံၣ်ဘၣ်အီၣ်ဝံၣ်ဘၣ်လီၤ. လၢစ့ပၠးနၤလၢ လူၤခံသၣ်အံၤ, လူၤခံသၣ်, ဒ်သၣ်, တကိးသၣ်အံၤ, နကမၤဖျဲၣ်ခါလဲၣ် ယကစ့ပၠးနၤ အဂ့ၢ်အကျိၤ, နမ့ၢ်အီၣ်လၢဒ်သၣ်ဟီန့ၣ်, ဒ်သၣ်ဖျၢၣ်န့ၣ် ယဆါ 50 မး ဒ်သၣ်ဖျၢၣ်, မ့ၢ်အီၣ်လၢကိးသၣ်ဖျၢၣ်န့ၣ် ဖျၢၣ် 20, မ့ၢ်အီၣ်တၢ်ခါန့ၣ် ဖျၢၣ်ပီၢ်, နၢ်ဝဲနကမၤဖျဲၣ်ခါလဲၣ်. နဆါတၢ်ပှ့ၤဒိၣ်ဧါလီၤ. လူၤခံသၣ်ဖျၢၣ်ပီၢ်, ဒ်သၣ်ဖျၢၣ်ပီၢ်, ကိးသၣ်ဖျၢၣ်ပီၢ်, နဆါတၢ်ပှ့ၤဒိၣ်မ့ၢ်ပျုၤပှ့ၤအီၣ်နတၢ်. ယဒိၣ်ဖုပှၢ် နထံၣ်လၢပှ့ၤဒိၣ်လီၤ တဲနၤအံၤ, အံၤ ဒ်သၣ်ဖးထီဖျၢၣ်ညါအံၤ, တဖုဘၣ်အံၤ, နမ့ၢ်ပှ့ၤအီၣ်ဒ်သၣ်ဖျၢၣ်န့ၣ် 50 လီၤအံၤ, ဒ်သၣ်န့ၣ်အဂ့ၤမတၤလဲၣ် ယကတဲပၠးနၤလီၤ. ဒ်သၣ်အံၤ လၢနဂီၢ်န့ၣ် အဂ့ၤထီၣ်ဖးဒိၣ်ညါ, နစံးဘၣ်ယကျိၤသ့ၣ် အဂ့ၤထီၣ်ယဒိၣ်ဖုပှၢ်နဟါ, ယတဲနၤ နမ့ၢ်ပှ့ၤအီၣ်ဒ်သၣ်ဖျၢၣ်အံၤန့ၣ်, ဒ်သၣ်ဖျၢၣ်အံၤန့ၣ် ကစ့ပၠးနၤ နမ့ၢ်အီၣ်န့ၣ်ယၤ, နအီၣ်လီၤန့ၣ် နအိၣ်အံၤ နတၢ်ဖံးတၢ်မၤ အိၣ်မံၤမံၤယၤဒိၣ်ဖုပှၢ်ယတဲနၤလံ. ယတၢ်ဖံးတၢ်မၤတအိၣ်ဘၣ်အံၤ ဒိၣ်ဖုပှၢ်, စံးဘၣ်ယကျိၤတအိၣ်ဘၣ်, နဆါဒ်သၣ်ပှ့ၤဒိၣ်ဒိၣ်ယၤဒုးပှ့ၤအီၣ်န့ၢ်ဘၣ်. န့ၣ်န့ၣ်န့ၣ် ယတဲနၤလံအံၤ, ပှ့ၤအီၣ်ဒ်သၣ်ဖျၢၣ်အံၤ, ပှ့ၤအီၣ်, နစံးဘၣ်ယကျိၤသ့ၣ်ဂ့ၤထီၣ်လီၤ. အံၤ ဒ်သၣ်ဖျၢၣ်အံၤ ကစ့ပၠးနၤခီပညီလီၤ. ဒ်သၣ်ဖျၢၣ်အံၤ နမ့ၢ်အီၣ်န့ၣ်, နတၢ်ဖံးတၢ်မၤနစံးဘၣ်ယကျိၤန့ၣ် ကအိၣ်ထီၣ်ယံၤ, တၢ်လၢဒ်သၣ်မ့ၢ်ဧါ ဒ်မ့ၢ်ဧါ, ဒ်န့ၣ် နစံးဘၣ်ယကျိၤလီၤဒီး နဘၣ်ဒ်လီၤ. နစံးဘၣ်ယကျိၤကအိၣ်ထီၣ်ဝံၤလီၤ နဘၣ်လဲၤတၢ်မး, နဘၣ်လဲၤဖံးလဲၤမၤစံးဘၣ်ယ, ဟးဃုကျိၣ်ဃုစ့န့ၣ် စံးဘၣ်ယကျိၤဟဲလီၤမး, နမ့ၢ်ဒ်သၣ်ဖျၢၣ်, ဒ်န့ၣ် နအီၣ်ဝံၤလီၤ နဘၣ်ဒ်လီၤမး, နဘၣ်ဒ်လၢနတၢ်ဖံးတၢ်မၤ, နပှ့ၤအဒိၣ်ဖုပှၢ်ဒ်သၣ်ဖျၢၣ်, နမ့ၢ်အီၣ်န့ၣ် မၤဂ့ၤနၤတမီၢ်ညါ. အမ့ၢ်ယၤဒိၣ်ဖုပှၢ် နတဲဒၣ်ကွၢ်နၢ်ထူၣ်လိၤယီၤ. အမ့ၢ်ဝဲဒိၣ်ဖုပှၢ် တဲနၤ ပှ့ၤအီၣ် ပှ့ၤအီၣ်, ခဲကီးန့ၣ် နကဘီၣ်ထီၣ်ကညီထီၣ်ခါဆူညါ နမ့ၢ်အီၣ်ဒ်သၣ်ဖျၢၣ်, ပှ့ၤအီၣ်, 50 လီၤအံၤ. ပှၤနတဲတၢ်ခါဒုးဘၣ်ပှ့ၤညီဒီး, ယကွၢ်ပၠးစ့ဒ်အစ့အိၣ်ယၤ. ဒိၣ်ဖုပှၢ် အိၣ် 40 လီၤဒီး ဘၣ်မၤယဲလီၤ. နဒ်သၣ်ဖျၢၣ်ဆါအံၤ 40 ဧါ. အိ ဒိၣ်ဖုပှၢ်, နစ့ 40 ဧါ. ယမၤနၤဘၣ်လီၤ နစ့ 40 န့ၣ်, မၤ 40 ဂီၢ်နီၤ. တၢ်တခါအံၤ 40, နီၤဒၣ်သ့ၣ်အဒံးထီၣ်လီၤလီၤ စံးဘၣ်ယကျိၤတိတဲလီၤအံၤ, 40. ဒိၣ်ဖုပှၢ်မ့ၢ်န့ၣ် တၢ်ဘျုးနီၤ. မ့မ့ၢ်ဒိၣ်ဖုပှၢ်တၢ်ဘျုး တၢ်ဘျုး. မ့မ့ၢ်ဒိၣ်ဖုပှၢ်တၢ်ဘျုးဆံးဘၣ် လၢနပှ့ၤအီၣ်ကဲယၤ, ခီဒုးနီၤ နစံးဘၣ်ယသ့ၣ်ဂ့ၤဒၣ်ယဲ, တၢ်ဘျုးနီၤဒိၣ်ဖုပှၢ်နီၤ, ယလဲၤဆါလီၤလၢအဂၤတီတီလီၤနီၤ, တၢ်ဘျုးတၢ်ဘျုး. ပှ့ၤအီၣ်တကိးသၣ်လူၤခံသၣ်, တကိးသၣ်လူၤခံသၣ် ပှ့ၤအီၣ်ယၤ, ပှ့ၤအီၣ်တကိးသၣ်လူၤခံသၣ်. ပှၤအိၣ်တၢ်ခံဖျၢၣ်အံၤလီၤ, တၢ်ကိးသၣ်ဖျၢၣ်, လူၤခံသၣ်ဖျၢၣ်, ဘၣ်လဲၤဆါလီၤလၢ တၢ်မဲာ်ညါတီၤလီၤဘၣ်လီၤ. လူၤခံသၣ်တကိးသၣ်, လူၤခံသၣ်တကိးသၣ်. ဒုးပှၤမါအိၣ်လၢဒဲးယါ ဒီပုၢ်ဝဲၢ်, ပှ့ၤအီၣ်လူၢ်ခ့သၣ်တကိးသၣ်ယါ, ပှ့ၤအီၣ်လူၢ်ခ့သၣ်တကိးသၣ်လၢၤတဂ့ၤ, လၢ ဆါလီၤကျီၢ်ပနၢ်လၢာ်လံ, လၢညါန့ၣ် ယကဲသုးထ့ဒီဂၤညါ ဆါလီၤကျီၢ်ပနၢ်ယအီၣ်က့ၤလၢာ်လံ. မ့ၢ်ဘၣ်ဒီပုၢ်ဝဲၢ်, လူၢ်ခ့သၣ်တကိးသၣ် ယကစ့ပၠးနၤ, နီၢ်ဒၣ်, အမၤဂ့ၤနၤယါလဲၣ်, အံၤ, ကွၢ်န့ၣ်ဒီပုၢ်ဝဲၢ်. အံၤ, ဆ့ၣ်နီၤကွၢ် ဆ့ၣ်နီၤကွၢ်ဒီပုၢ်ဝဲၢ် ဆ့ၣ်နီၤကွၢ်န့ၣ်နီၤ, ဒီပုၢ်ဝဲၢ်, နပှ့ၤဘၣ်နၤသ့ၣ်န့ၣ် နကွၢ်န့ၣ်လီၤ, အံၤ, ဖးဒိၣ်ညါဒ်အံၤ, နီၢ်နၤမၤဂ့ၤနၤဒ်လဲၣ် နသ့ၣ်ညါဘၣ်, တၢ်ဖျၢၣ်အံၤန့ၣ်တပီ လၢဖျၢၣ်န့ၣ် 20 နီၤ, နမၤဖျဲၣ်ခါလဲၣ်, တၢ်အံၤနီၢ်န့ၣ်, နတၢ်အိၣ်ဆူၣ်အိၣ်ချ့ဧါ ဂ့ၤထီၣ်ယံၤ, နစံးဘၣ်ယကျိၤသ့ၣ်တိတဲာ်ထီၣ်ယံၤ, မ့ၢ်ဝံၤဒီးနစ့န့ၣ် အိၣ်ထီၣ်နကဲထီၣ်ကထံဒီးလီၤ, ဆါလီၤကျီၢ်ပနၢ်နၤသ့ၣ်န့ၣ် ခဲကီး, ကျီၢ်ပနၢ်ဟဲက့ၤကနူၤသၣ်ကျဲကျဲကျါကျါ, ဟဲက့ၤဒီးလီၤဒီပုၢ်ဝဲၢ်, မၤအံၤ, ယကစ့ပၠးနၤခီပညီ, တၢ်မၤဖျဲၣ်ခါခါလဲၣ်. မ့ၢ်န့ၣ် နစ့ပၠးစ့ၢ်ကီးအခီပညီဒီး, စ့ပၠးစ့ၢ်ကီးနလူၢ်ခ့သၣ်ဖျၢၣ်န့ၣ်. အံၤ, လူၢ်ခ့သၣ်ဖျၢၣ်အံၤနီၤ ယကစ့ပၠးနၤနီၤ, လူၢ်ခ့သၣ်ဖျၢၣ်အံၤ, ဒ်သိးနတဲ, လၢညါခါနကဲကထံမ့ၢ်ဧါ, နဆါလီၤဝံၤနကျီၢ်ပနၢ်နီတက့ၢ်လၢာ်လံနီၤ, ဘၣ်ပူဒီပုၢ်ဝဲၢ်န့ၣ် ပှ့ၤအီၣ်လူၢ်ခ့သၣ်ဖျၢၣ်အံၤထံဆါလီၤ, မ်န့ၣ် လူၢ်ခ့နီၤန့ၣ်, တၢ်လူၢ်ခ့န့ၣ် ခီပညီဖးယီၤယၤခ့န့ၣ်, တၢ်လၢခ့န့ၣ် နအိၣ်ဒီးနခ့နပှၤနပျဲၢ်နဘီၣ်မး, နပှ့ၤအီၣ်န့ၣ်, နတၢ်ကအိၣ်ထီၣ်ဒီးစံးဘှါယကျိၤကဘၣ်ဂီၢ် နစ့ကအိၣ်ထီၣ်, နခ့နပှၤသ့ၣ်, နပျဲၢ်ဖိမး တဲလၢတၢ်တဲန့ၣ်, နပျဲၢ်ဖိန့ၣ် ခဲကီးနပျဲၢ်ကအိၣ်ဒီဒူၣ် နခ့နပှၤဒီဒူၣ်, နကစၢ်န့ၣ်မံနီၤဒွးစ့, တဖဲထူဖးဒိၣ်တဘိဒီပုၢ်ဝဲၢ်နီၤ, အံၤနမၤလူၢ်ခ့သၣ်လဲၣ်, နစ့အိၣ်ထီၣ် နခ့နပှၤအိၣ်ဒီဒူၣ် နပျဲၢ်ဘီၣ်အိၣ်ဒီဒူၣ်လီၤဒီပုၢ်ဝဲၢ်, နကမၤအံၤလူၢ်ခ့သၣ်လဲၣ်. အမ့ၢ်ယၤဒိၣ်ဖုပှၢ် နတဲဒၣ်န့ၣ် မ့ၢ်အိၣ်ဒ်သိးနတၢ်တဲဒီး ဘၣ်ပှ့ၤညီလီၤ. အမ့ၢ်ဝဲဒိၣ်ဖုပှၢ်အံၤ ပှ့ၤအီၣ်ဖျၢၣ်ပီလီၤ, အိၣ်ဒ်သိးတၢ်တဲလီၤ, ပျဲၢ်ဒီဒူၣ်အံၤ, တပီၢ်လီၤ, တၢ်ဘျုးလီၤဒိၣ်ဖုပှၢ်, တၢ်ဘျုးတၢ်ဘျုး, လၢနပှ့ၤစၢၤယၤနီၤ, ကလဲၤဆါလၢတၢ်ကီၢ်သၣ်ဖျၢၣ်လီၤ, လူ တၢ်မဲာ်ညါနီၤ တၢ်ဘျုးလီၤ, နပှ့ၤအီၣ်စၢၤယၤနီၤ, တၢ် နကမၤသ့အီၣ်အိၣ် ကမၤထီၣ်ထီ ပျဲၢ်ဘီၣ်အိၣ်ဒီဒူၣ်လီၤ ခဲကီးန့ၣ်နီၤ လူၢ်ခ့သၣ်န့ၣ်နီၤဝဲ, တၢ်ဘျုးတဆံးဘၣ်, နမၤဘူၣ်တပီၢ်န့ၢ်ဘၣ်အမၢနီၤဝဲ, တၢ်ဘျုးလီၤ, တၢ်ဘျုးတၢ်ဘျုး, နပှ့ၤအီၣ်လၢတပီၢ်န့ၣ် ခဲကီးနက့ၤန့ၢ်ကဒါဒီဒူၣ်, တၢ်ဘျုးလီၤနီၤ, ကလဲၤလၢညါလီၤ. ပှၤလီၤဘှံးညါ ဟးတၢ်နံၤညါ, ခွါဒိၣ်တီၢ်ကီၢ်သၣ်ဖျၢၣ်အံၤ, 20, န့ၢ်ဆံးကဆံး ယကီၢ်သၣ်ဖျၢၣ်ဒီး, မၤလဲၣ်, ဆါလၢ ယဲဒိၣ်ပှၢ်, ပှ့ၤအီၣ်ကီၢ်သၣ်ယၤ, ကီၢ်သၣ်တဖျၢၣ်လဲၣ်အံၤ, ပှ့ၤဘၣ်ဘၣ်လီၤ 20 လီၤအံၤ, ပှ့ၤဒိၣ်ပှၢ်, ကီၢ်သၣ်ဖျၢၣ်ဃဲၤသံ 20, တဲလီၤန့ၢ်ဆွံမးဆွံမးတအီၣ်ဘၣ်. ယၤတမ့ၢ်ဘၣ်ဒိၣ်ဖုပှၢ်အံၤ, 20 နၤသ့ၣ်န့ၣ် အကဲဘျုးကဲဖှိၣ်မတၤလဲၣ်နသ့ၣ်ညါယၤ, ယကစံးပၠးနၤ နမ့ၢ်ပှ့ၤအီၣ်န့ၣ်, ယကစံးပၠးနၤခီပညီ မၤဂ့ၤနၤ, မၤဂ့ၤမၤဝါနၤ, တိတဲနၤဒီဒူၣ်ညါ, စံးပၠးနၤကီၢ်သၣ်ဖိဖျၢၣ်အဂ့ၢ်ကျိၤနီၤ, နကမၤ နကစံးပၠး စံးပၠးဒံး, ယကကနၣ်ဒံး. ယကစံးပၠးနၤ ကီၢ်သၣ်ဖျၢၣ်နီၤ, ကီၢ်သၣ်ဖျၢၣ်န့ၣ် နမၤအီၣ်န့ၣ်, ထံၣ်လၢပှ့ၤဒိလီၤနီၤ, နမၤအီၣ်န့ၣ် အဝဲကမၤနၤဒ်လဲၣ်နီၤ, နမၤအီၣ်န့ၣ် တၢ်လၢတကီၢ်န့ၣ်, အဒိၣ်သီယၤ, နမၤ နမ့ၢ်ထိဝဲညီထံၣ်န့ၣ်, ဘၣ်တကီၢ်ဝဲဒၣ်နၤ, အံၤနီၢ်ဘၣ်, နထိဝဲညီထံၣ်န့ၣ်တကီၢ်လီၤ, နပှ့ၤအတကီၢ်သၣ်လီၤ, ထိထံၣ်နကီၢ် ထိထံၣ်နကီၢ် ပှၤနီၢ်ဒိၣ်သ့ၣ်, နထိပီၤပီၤန့ၣ် ဘှဲ, တၢ်ဘၣ်ဖးန့ၣ်တဘၣ်ဒီကီၢ်ညါလီၤ, နကမၤ ဝဲ တကိးသၣ်ဖျၢၣ်ဆူန့ၣ်လီၤဖျါဒံးမး, ဘၣ်ပှ့ၤညီဒံးဧါဒီး, အံၤ ပှ့ၤအီၤ ပှ့ၤအီၤ ခံဆံလီၤနၤ ဆူဒိးန့ၢ်ဘၣ်လီၤဖျါဒံး ဒ်သိးနတဲန့ၣ်လီၤ. ယထိပညီတထံၣ်န့ၣ် မ့ၢ်ဘၣ်တကိးန့ၣ် မ့ၢ်အိၣ်ဒ်သိးနတၢ်တဲန့ၣ် ကဲလံ, 20 မ့ၢ်ဧါ, အံၤ 20. အံၤ ဒိၣ်ကိးသၣ်, မ့ၢ်ယၤန့ၣ် တၢ်ဘျုးလီၤဒိၣ်ဖု လၢနပှ့ၤအီၣ်စၢၤယၤန့ၣ်, တၢ်လၢလံက့ၤ တၢ်ဘျုးဆံးဘၣ်ဒိၣ်ဖု, နီၣ်ဝဲ နထိထံၣ်ဘၣ်ညီဘၣ်တကိးမူတ့လီၤ, ဒ်တၢ်တဲလီၤ, တၢ်ဘျုးဆံးဘၣ်ဒိၣ်ဖု, ယၤန့ၣ်ကလဲၤဆိဒံးလီၤနီၤ. မ့ၢ်ဒိၣ်ဖု. ပှၤ ဝဲဒုး ဆါတၢ်လၢကၠီ, ဘၣ်ကွၢ်ယၤဒ်န့ၣ်က့ၤဆါ, ကိးသၣ်ဖျၢၣ် 20, ဒ်သၣ်ဖျၢၣ် 40, ဖျၢၣ်အိၣ်ယံာ်ဘၣ် တအိၣ်ယံာ်လီၤ, လူၤခံသၣ်ဖျၢၣ်ပီၢ်, ကဲလံကဲလံ, တၢ်အံၤဟးဆါတၢ်အံၤ တဲမ့ၢ်သ့န့ၣ် ကဲလီၤ, တဲမ့ၢ်သ့န့ၣ် ကွၢ်ဝဲပျီမီၤ, ကဲလံကဲလံ, ဘၣ်ဒ်လီၤ, လၢ အပှၤဒိၣ်ဖုပှၢ်ဂၤမဟါတဲကရီလဲၤလဲၤဒီး, က့အိၣ်ဒီး 40 ဒီး, ပှၤမုၢ်လၢဒ့သၣ်တိၢ်ဒံး အံသၣ်ဆိကမိၣ်ဒ့လၢကၠီ, ပှၤအံသၣ်ဆိကမိၣ်တန့ၢ်လၢက့တအိၣ်နီတဘၣ်လၢၤဒီး, ဒိၣ်ဖုပှၢ်မၤတၢ်ကဲဒုးပ့ၢ်ဂၤပ့ၢ်ဘၣ်. ပှၤဒိၣ်ဖုပှၢ်ဝဲ တဲဒၣ် လူၤခံသၣ်မ့ၢ်အီၣ် တၢ်ကအိၣ်တၢ်ကယၢၤ, အိၣ်ဒီးဖဲထူ အိၣ်ဒီးခ့ဘီၣ်, ယအီၣ်ဒ် အံၣ်ဆါလီၤမုၢ်ဘီညွဲမး, အိၣ်ခိးလၢအမ့ၢ်ဟဲဘျီဒီးမး, ဘၣ်ဒီးလံၣ်ဒၣ်လဲာ်, အမ့ၢ်ဟဲဘျီဒီး ယကဃ့န့ၢ်ကွံာ် ယစ့ပီၢ်န့ၣ်ဒဲး, စ့ဒီးအိၣ်တဘီဒီး, ပ့ၢ်ဘၣ်ပ့ၢ်ဘၣ်ဝဲ ဒိၣ်ဖုပှၢ်ဝဲဒီး ပှၤ စ့ဆးတကဲလၢၤဘၣ်, ပှၤအီၣ်တကိးသၣ်ဖျၢၣ်ဘၣ်တကိးပှၢ်သံ, ဒိၣ်ဖုပှၢ်မၤကျီလဲၤလဲၤ, တဲဝဲလၢထိညီထံၣ်ဘၣ်တကိးဘၣ်တကိးမ့ၢ်ဝဲသ့ဧါ, အီၣ်ဝံၤထံၣ်ဘၣ်တကိးပှၢ်သံ, ဆွံသံ.